ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, အဝဲအံၤမ့ၢ်ဝဲဒၣ် တၢ်ကစီၣ်ခံခါတခါလၢတၢ်တဝီၤညါအံၤ, ဒီပုၢ်ဒီဝဲၢ်သ့ၣ် တဝီၤညါအံၤ ယဟံးန့ၢ်ဝဲဒၣ် တၢ်ကစီၣ်လၢ Workpoint အတၢ်ကစီၣ်သန့တခါ, တၢ်ကစီၣ်သန့တခါအံၤန့ၣ် Workpoint ကွဲးလီၤဝဲဒၣ် အတၢ်ကစီၣ်ခိၣ်တီတဲဝဲဒၣ်လၢ เมียหลวงเป็นเถ้าแก่ พาผัวสู่ขอเมียอีกคน အဝဲန့ၣ်ဒုးတၢ်ကဲထီၣ်သးသ့က့ၤ တဲဝဲဒၣ်လၢ မၤသးပှၢ်တဂၤ လဲၤကဲန့ၢ်ဝဲဒၣ်ကၠီၤတလိမိၢ် လဲၤဃ့န့ၢ်ကဒီးဝဲဒၣ်အဝၤလၢအမါအသီတဂၤန့ၣ်လီၤ. တၢ်တခါအံၤကဘၣ်မ့ၢ်တၢ်ဃူတၢ်ဖိး ဒီပုၢ်ဒီဝဲၢ်ဧၢ, မ့တမ့ၢ်တၢ်ဃူတၢ်ဖိးဘၣ်ဒီး နမၢနမါလဲၤကဲန့ၢ်နၤကၠီၤတလိမိၢ် လဲၤကးန့ၢ်နၤပှၤပိာ်မုၣ်လၢအသီကျိာ်ပျံၤဘၣ်, တၢ်တခါန့ၣ် တချုးလဲၤတုၤဘၣ်ဒ်ဆိ ဝၤသံဆိလၢတၢ်ဘၢၣ်တီၤလီၤ. ဒီးယကွၢ်ဝၤတဂၤလၢတၢ်ဂီၤပူၤ ပှၤမဲာ်မုာ်နါဆၢဂ့ၤမးအံၤနၤ, မၤဒီးမဲာ်ကးသူတဘ့ၣ်န့ၣ် ပှၤနံၤထီၣ်ကမူၣ်ကမူၣ်, ပှၤမဲာ်န့ၣ်ကးဘၢထံဝဲတချုးလၢၤဒီး နံၤဘၣ်နံၤ နံၤဘၣ်နံၤ, တၢ်သးဖှံယဲၢ်ပှၤတဂၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ် အဝဲကွဲးလီၤဃာ်ဝဲဒၣ်ဖဲမဟါတနံၤ, ဖဲ 15 5 2026, တၢ်ကစီၣ်န့ၣ် အဝဲကွဲးဝဲဒၣ်အခိၣ်တီဖီလာ် တဲဝဲဒၣ်လၢမၤသးပှၢ်တဂၤ အဝဲဟံးထီၣ်ဖီၣ်ထီၣ်ဝဲဒၣ်မူဒါ လၢကဲဝဲဒၣ်ကၠီၤတလိမိၢ်, လဲၤအီၣ်ဃ့န့ၢ်ဝဲဒၣ်အဝၤ အမါအသီတဂၤ, လဲၤကၠီၤဃုာ်ဝဲဒၣ်ဒီး ယိၤအတၢ်လုၢ်တၢ်လၢ်တခါမး, နမ့ၢ်လဲၤအီၣ်ဃ့ပှၤပိာ်မုၣ်န့ၣ်ဒီး နဘၣ်လဲၤကၠီၤဒီးကျိၣ်ဒီးစ့သ့ၣ်တဖၣ်တၢ်ဟ့ၣ်ကနၢၤ, လဲၤကၠီၤဝဲဒၣ်စ့ခဲလၢာ်န့ၣ် သၢကကွဲၤ ဝံၤဘျီန့ၣ်ဒီးထူယဲၢ်ဘးတဲဝဲဒၣ်, ဒီးလဲၤအီၣ်ဃ့န့ၢ်ဝဲဒၣ်အဝၤလၢအမါအသီတဂၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ် ဆူမဲာ်ညါ, တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးဖဲမဟါတနံၤ လါထီၣ် 15 သီ, 5 2026, တၢ်လီၢ်ကိးဝဲဒၣ်လၢ หมู่ที่ 14 သဝီန့ၣ် အမံၤဝဲဒၣ်လၢ บ้านหนองไผ่ ตำบลหนองไผ่ อำเภอเมือง จังหวัดชัยภูมิ လၢအဝဲနုာ်လီၤလၢဖးအံစးကယီကယီလံ လၢတၢ် ชัยภูมิ န့ၣ်, ဖဲန့ၣ်န့ၣ်ဒီး တဲဝဲဒၣ် အသုဝဲသ့ၣ်တဖၣ်န့ၣ် သူဝဲဒၣ် ဆိုင်ကယ် လၢကလဲၤအီၣ်ဃ့ဝဲဒၣ်တၢ်ပိာ်မုၣ်တဂၤန့ၣ်, ဆိုင်ကယ် န့ၣ် အမဲရကၤ ဆိုင်ကယ် အီၤကိးဝဲဒၣ်လၢ Harley Davidson တၢ်တဒူၣ်န့ၣ် အခိၣ် 20 ပိာ်လိာ်သးခံန့ၣ်, ဝံၤဘျီန့ၣ်ဒီး လဲၤဝဲဒၣ် လၢပှၤပိာ်မုၣ်တဂၤအဒၢးပှၢ်လဲၤလၢကျဲဟါန့ၣ်ဒီး အိးထီၣ်တၢ်သးဝံၣ်ကထြုးကထြီသီၣ်ကယၢ်ပာ်တဲဝဲ, မီတကါန့ၣ် အဝဲအိးထီၣ်တၢ်သးဝံၣ်န့ၣ် ခွံဘ့ၣ်ပိာ်လိာ်သးခံန့ၣ်, ဖဲန့ၣ်န့ၣ် တဲဝဲဒၣ် ကၠီၤတလိမိၢ်န့ၣ် အမံၤလၢ นางยุพิน အသးအိၣ် 36 နံၣ်, တၢ်တဂၤယဲနီၢ်ကီၢ်န့ၣ် အဝဲန့ၢ်လိာ်သးဒီးအဝၤခါန့ၣ် အညါဘီဒံးလီၤ. အအိၣ်ဒၣ် 15 16 လီၤ. လၢအဝဲန့ၢ်လိာ်သးဒီးအဝၤခါန့ၣ် အသးအိၣ် 36 နံၣ်, အဝဲန့ၣ်ဒုးကဲဝဲဒၣ်မၤသးပှၢ်ညါဒီး, မၤသးပှၢ်သနာ်က့တနံၤညါအံၤ ဘၣ်ဟံးမူဒါဘၣ်လၢကဲကၠီၤတလိမိၢ်, လဲၤဃ့န့ၢ်ဝဲဒၣ်အဝၤအမါ အဝၤန့ၣ်မံၤလၢ ဝံစနူ အသးအိၣ်ဝဲဒၣ်အနံၣ် 40, ကွၢ်လိာ်သး 4 နံၣ် တၢ်ဒိမၤဝၤခံဂၤအံၤန့ၣ် ဝံၤဘျီန့ၣ်ဒီး တဲဝဲလဲၤကၠီၤဝဲဒၣ်အတၢ်ဟ့ၣ်ကနၢၤသ့ၣ်တဖၣ် ဒ်အမ့ၢ်စ့ သၢကလီၢ်ဘး ဝံၤဘျီန့ၣ်ဒီးထူ ခဲလၢာ်န့ၣ် ယဲၢ်ဘး ပှၤတဘးန့ၣ် ခဲခါအံၤ 70000 80000 ညါ, အဃိသတးဒီးန့ၣ်ဒီး ယဲၢ်ဘးန့ၣ် ကဲထီၣ်ဒီးစ့လၢကလီက့လီၤ. လဲၤဃ့န့ၢ်ဝဲဒၣ်အဝၤအမါ, တၢ်ပိာ်မုၣ်န့ၣ် အမံၤလၢ အီၣ်အူမါ အသးအိၣ်ဝဲဒၣ် 28 နံၣ်, ပှၤအတၢ်ဘီၣ်လီၤဖးဒိၣ်ညါနၤဧၢ အကစၢ်နံၣ် 40 ဒီး အမါလၢအသီတဂၤဃီ 28 နံၣ်ဒီး တဲဝဲ အမါသးပှၢ်န့ၣ်ဒ်န့ၣ် အမံၤလၢ ယူဖံန့ၣ်ဒီး ကဲဝဲဒၣ်ကၠီၤတလိမိၢ်, လဲၤအီၣ်ဃ့ဝဲဒၣ် မုၣ်ကနီၤ အမံၤလၢ အီၣ်အူမါ အသးအိၣ် 28 နံၣ်တဂၤ, ဒုးကဲထီၣ် လဲၤဃ့န့ၢ်ဝဲဒၣ်ဒ်သိးဒီးအဝၤန့ၣ် ကန့ၢ်အါထီၣ်အမါတဂၤကဒီးန့ၣ်လီၤ. ပှၢ်တဲဝဲဒၣ်ဖဲန့ၣ်ခါန့ၣ်ဒုး ဘူးတံၢ်ခံခီယၢ်ပၤလၢ အတၢ်န့ၣ်ကဘၣ်မ့ၢ်သၢခီယၢ်ပၤဃီ တမ့ၢ်ခံခီယၢ်ပၤဘၣ်. ပှဲၤဒီးတၢ်သူၣ်ခုသးခု ဟဲပာ်ဖျါထီၣ်တၢ်သူၣ်ခုသးခုဒီဒူၣ်ဒီထၢ, ပှၢ်တဲဝဲဒၣ်ပှၤပိာ်တံၤပိာ်ခွါတဘျုးဂၤညါ ဆါမဲာ်ဆါနါ ဝံစနူတဂၤအံၤတၢ်ဒုး တဲဝဲ တဲဝဲဒၣ်ပနၤတဂၤန့ၣ် နဘၣ်ဆိၣ်ဂ့ၤ နဘၣ်ဆိၣ်ဝါ နမါအဲၣ်ပသံမးနၤထံၣ်န့ၣ် လဲၤကဲန့ၢ်မးနၤလၢကၠီၤတလိမိၢ်, လဲၤအီၣ်ဃ့န့ၢ်မးနၤ, နမါလၢအသီတဂၤ ပှၢ်တဲဝဲဒၣ်ပကွၢ်နၤဒုး နဘၣ်ဆိၣ်ဂ့ၤ နဘၣ်ဆိၣ်ဝါတုၤနၤန့ၣ်လီၤ တဲဝဲဒၣ်. လဲၤဝဲဒၣ်န့ၣ်ဒီး မၤဝဲဒၣ်တၢ်လုၢ်တၢ်လၢ်ဒ်သိးဒီးယိၤအတၢ်လုၢ်တၢ်လၢ်အသိးန့ၣ် လဲၤကၠီၤဝဲဒၣ်ဒီးတၢ်ကလီၤတၢ်ကတီၤအမနုၤမတၤသ့ၣ်တဖၣ် ယကိးတဘၣ်က့ဘၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ် ပာ်ဖျါဝဲဒၣ်တဲဝဲ ယူၣ်ဖံ လၢအဝဲမ့ၢ်ဝဲဒၣ် မၤသးပှၢ်ဒီးကၠီၤတလိမိၢ်အံၤန့ၣ်ဒီး အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤ တၢ်ကဲထီၣ်သးအဂ့ၢ်အကျိၤနၤဧၢ, ဒီးတၢ်ခဲလၢာ်ခဲဆ့န့ၣ် အိၣ်ဒီးအဂ့ၢ်အကျိၤလီၤ. တဲဝဲဒၣ် ပဝဲဒၣ်သၢဂၤအံၤန့ၣ် ပအိၣ်ဒီးတၢ်အဲၣ်တၢ်ကွံ, ပအိၣ်ဒီးတၢ်ရ့လိာ်မုာ်လိာ်သး တမ့ၢ်ဆၢကတီၢ်ဃၣ်ဃၣ်အံၤဘၣ်, တဲဝဲ ဖးယံာ်လံ, ပဝဲဒၣ်သၢဂၤပအဲၣ်လီၤပသးအံၤန့ၣ် အနီၢ်ကီၢ်န့ၣ်ဒုး တဲဝဲတမ့ၢ်အပတီၢ်လၢ မၤဝဲၢ်မၤပုၢ်တမ့ၢ်ဘၣ်, အခီပညီန့ၣ်ဒီး အမၤသးပှၢ်န့ၣ်ဒီး ကဲတၢ်ဝဲၢ်မၤဖိသၣ်ကဲတၢ်ပုၢ်တမ့ၢ်ကန့ၣ်ဘၣ်. အနီၢ်ကီၢ်န့ၣ် တဲဝဲဒၣ် ပတၢ်သ့ၣ်ညါလီၤပသးန့ၣ် စးထီၣ်အသးတဘျုးနံၣ်ညါလံ. ဖဲန့ၣ်န့ၣ်ဒီး တဲဝဲသးဝၤ လၢအမ့ၢ်ဝဲဒၣ်ဝံစနူၣ်န့ၣ်ဒီး ဒုးအိၣ်ထီၣ်ဝဲဒၣ် တၢ်ဒ့တၢ်အူ အ band တခါ ဝံၤဘျီန့ၣ်ဒီး တဲဝဲဒၣ်လၢ ယူၣ်ဖံန့ၣ် တဲဝဲ မၤသးပှၢ်န့ၣ်မ့ၢ် သးဝဲသးမ့ၢ်ပှၤသးဝံၣ်တၢ်, မ့မ့ၢ်လၢသးဝၤဃီန့ၣ်ဒီး ကဲပှၤတီတြၢၤ, ဝံၤဘျီန့ၣ်ဒီး အဝဲဒၣ် တဂၤဃီလၢသးဟဲအီၣ်ဃ့အီၤခါခါအံၤန့ၣ် သးဟဲက့ၤကၠီၤတလိမိၢ်န့ၣ်ဒီး ဒ့မုၣ်တဂၤန့ၣ် တဲဝဲဒၣ် အတၢ်ဟဲ ပကတဲဒ်လဲၣ် ယိၤတဲဝဲမၤစမးမ့ၢ် ဟဲဒ်သိးလၢပတံထီၣ်ဝဲဒၣ်လၢကဟဲကဲပှၤသးဝံၣ်တၢ်ဟဲဃုတၢ်မၤ, အဃိသတးဒီးန့ၣ်ဒီး မၤဝဲၢ်မၤဝီၤဒီးတဲဝဲဒၣ်ပှၤဂၤဒီးပှၤဟဲဒီးပှၤက့ၤ, ပှၤလဲၤပှၤက့ၤ ပှၤဟဲဒီးပှၤက့ၤ, မ့မ့ၢ်လၢတဲဝဲဒၣ် ပဝဲဒၣ်သၢဂၤန့ၣ် ပအိၣ်တ့ၢ်ဒံး, အဃိသတးဒီးန့ၣ်ဒီး တၢ်ရ့လိာ်မုာ်လိာ်စးထီၣ်ကဲထီၣ်ဝဲဒၣ် ဖဲဖဲန့ၣ် တၢ်ဒိကနူၤဒိကနၣ်လိာ်သးအိၣ် လီၤအဲၣ်လီၤကွံဒိၣ်မး, ဒီးတၢ်အိၣ်သးန့ၣ်ဒုးတဲဝဲဒၣ်တမ့ၢ်လၢပဆင်ပြေနီတဂၤဘၣ် လၢပစးထီၣ်တၢ်ဒ့တၢ်အူအ band အဆၢကတီၢ်ခါန့ၣ် ပမ့ၢ်ပှၤဖှီၣ်ပှၤနးလီၤ. ဘၣ်ဆၣ်သနာ်က့ဒီးပအိၣ်ဃုာ် တပူၤဃီလၢတၢ်အဲၣ်တၢ်ကွံလၢတၢ်နူၤပၢၢ်နၢ်ပၢၢ်လိာ်သး, ဒီးဖံးအီၣ်မၤအီၣ်သကိးတတဲတတီၤညါလံ တဲဝဲဒၣ် အဝဲပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤန့ၣ်ဟဲသးကန့ၣ်, ဝံၤဘျီန့ၣ် မ့မ့ၢ်လၢဝံစနူၣ် ပှၤလၢကန့ၢ်ဘၣ်ကဒီးအမါလၢအသီတဂၤန့ၣ်ဒီး တၢ်ကစီၣ်တဲဝဲဒၣ်လၢအဝဲပာ်ဖျါထီၣ်ဝဲဒၣ် သးသးခုတဲဝဲဒၣ် သးစုကနိးခီၣ်ကနိး သးမၤက့ၤတၢ်မၤတဘၣ်လၢၤဘၣ်, စးထီၣ်ခဲခါအံၤဒီးဆူညါန့ၣ် သးကအဲၣ်သးမါခံဂၤလၢာ်အံၤန့ၣ် တစိၤသးလီၤ တဲဝဲဒၣ်. ဝံၤဘျီန့ၣ်ဒီး တဲဝဲဒၣ်လၢသးကစိာ်မူစိာ်ဂဲၤ သးတၢ်အၢၣ်လီၤတခါ လၢသးတၢ်အဲၣ်န့ၣ် သးကဟ့ၣ်အီၤထဲသိးတုၤသိး အခီပညီန့ၣ်ဒီး အခီၣ်ထံးကကလဲၣ်ဒီး အကတၢၢ်န့ၣ် ကဘၣ်မ့ၢ်ကကန့ၣ်လီၤ. ဝံၤဘျီန့ၣ် အတၢ်ကတိၤအိၣ်အကျါတထံၣ်ကွဲးလီၤဝဲဒၣ်လၢယိၤတဲဝဲဒၣ် เขาสร้างเรามาขี้ ไม่ใช่สร้างมาคู่ รักเราจึงมีสามคน အဝဲတဲဝဲဒၣ် အတၢ်ကတိၤတဲတၢ်ဖးသ့ၣ်ညါတၢ်ဝံစနူၣ်တဂၤအံၤန့ၣ် အတဲဝဲဒၣ် တၢ်တ့လီၤပှၤသၢဂၤအံၤ တဲဝဲဒၣ် တၢ်တတ့လီၤပှၤခံဂၤဘၣ်. အဃိသတးဒီးန့ၣ်ဒီး ပသၢဂၤအံၤ ပဘၣ်အဲၣ်လီၤပသးလီၤ. တၢ်တ့လီၤပှၤသၢဂၤ တမ့ၢ်တၢ်တ့လီၤပှၤခံဂၤဘၣ်. အဃိသတးဒီးန့ၣ်ဒီး တဲဝဲဒၣ်လၢပဘၣ်အဲၣ်လီၤပသးလီၤ. ပိာ်ခွါသ့ၣ်လဲၤတဲကြီလၢသုမါနၢ်ပူၤကန့ၣ်တဂ့ၤ, တၢ်တ့လီၤပှၤသၢဂၤယါဃီလီၤဝဲန့ၣ် နလီၤစှၤလီၤဝဲ နလီၤစှၤဆိလၢ ပှၤမါဖိသၣ်အမဲာ်ညါလီၤအဝဲန့ၣ် အဝဲပာ်ဖျါထီၣ်ဝဲဒၣ်ကန့ၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးကဒီးဝဲတဲဝဲဒၣ် ဝံစနူၣ်ဒီးယူၣ်ဖံခံဂၤအံၤန့ၣ်ဒီး အသုဝဲ အိၣ်ဃုာ်ဆိးဃုာ်လိာ်သးဒ်သိးယတဲလၢအခိၣ်တီန့ၣ် ကအိၣ်အနံၣ် 20 ဃၣ်ဃၣ်လံ လၢအသုဝဲအညါဘီၣ်သးစၢ်ဒံးခါလီၤ. ဖိဒုးအိၣ်တဂၤတဲဝဲ ဒီးခဲခါအံၤခီန့ၣ် ဝံစနူၣ်န့ၣ်ဒီး ခီဖျိလၢအိၣ်ဒီးတၢ်ဂုာ်ကျဲးစၢးလၢတၢ်ဖံးတၢ်မၤအပူၤန့ၣ်ဒီး အဝဲကဲဝဲဒၣ် ယိၤကိးဝဲဒၣ် รถแห่ တၢ်လၢ รถแห่ န့ၣ် အကဲဝဲ မီတကါဖးဒိၣ်လၢအအိၣ်ဒီး sound box မး ဘၣ်ဘျီပှၤငါဝဲဒၣ်လၢပှၤ ထီၣ်တပှဲၤဧါ ပှၤမၤမူးမၤပှဲၤဧါ အကဲန့ၣ်န့ၣ် ကဲဝဲဒၣ်ကါဖးဒိၣ်လၢအအိၣ်ဒီးတၢ်သူၣ်ဝံၣ်သးဆၢ အိၣ်ဒီး sound box သ့ၣ်တဖၣ်န့ၣ် အကစၢ် ဝံၤဘျီန့ၣ် တဲဝဲဝံစနူၣ်န့ၣ်ဒီး မ့ၢ်စ့ၢ်ကီးဝဲဒၣ် တၢ်ဒ့တၢ်အူအ band တခါ ကိးဝဲဒၣ်အမံၤလၢ Rock เกือบเสีย အတၢ်ဒ့တၢ်အူအ band တခါစ့ၢ်ကီး, ဒီးတဲဝဲဒၣ်မ့ၢ်ဝဲဒၣ် ပှၤမံၤဟူလၢတၢ်လီၢ်လၢ ชัยภูมิ ဒီးမ့ၢ်ပှၤတဂၤလၢအိၣ်ဒီးတၢ်ဖံးတၢ်မၤ ပှၤဟဲငါအီၤဒီနံၣ်ကျၢၤလီၤ. တၢ်လၢပှၤဖးအံၣ်စးန့ၣ် အါတက့ၢ်လၢသူၣ်ဖှံသးညီ, ဖိထီၣ်ပှၢ် ပှၤသံဝံၤဘျီန့ၣ်ဒီး concert အတၢ်မၤအိၣ်ထီဘိလီၤ တဲဝဲ အဃိသတးဒီးအတၢ်ဟဲနုာ်အကျိၤအိၣ် ဝံၤဘျီန့ၣ် လၢကတၢၢ်န့ၣ်ဒီး တဲဝဲဒၣ်လၢအဝဲအိၣ်စ့ၢ်ကီးဒီး အတၢ်ဖံးအီၣ်မၤအီၣ်လၢ online တကပၤ ဝံၤဘျီန့ၣ်ဒီး အဝဲအိးထီၣ်စ့ၢ်ကီးဝဲဒၣ် ယိၤကိးဝဲဒၣ် สถานบันเทิง ที่ได้รับความนิยมจากลูกค้าเป็นจำนวนมาก สถานบันเทิง န့ၣ်ဒီး မၤသးဒ်သိးဒီး night club คาราโอเกะ သ့ၣ်တဖၣ်န့ၣ် အဝဲအိၣ်စ့ၢ်ကီးဒီးအမုၢ်ကျိၤဝဲၤကွာ် ကကန့ၣ် ဒီးမ့ၢ်တၢ်လီၢ်လၢပှၤ လဲၤဝဲဒၣ်မုာ်အလီၢ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. Okay ယၤဒီး အဝဲအံၤန့ၣ်ဒီး ပှၤအါဒံအါဂၤဒီး ယဆိကမိၣ်သး အဘၣ်ဆိၣ်ဂ့ၤဆိၣ်ဝါဒီး ကအိၣ်ဝဲဒၣ်ကကတနီၤ လီၤဆီဒၣ်တၢ် ဝၤတဂၤအံၤမး အဃိသတးဒီးန့ၣ်ဒီး တဲဝဲသးကအဲၣ်သးမါခံဂၤအံၤ တစိၤသး ဝံၤဘျီန့ၣ်ဒီး တၢ်တ့လီၤပှၤသၢဂၤ အဃိန့ၣ်ဒီး ပအိၣ်ခံဂၤတသ့ဘၣ် ပကဘၣ်အိၣ်သၢဂၤန့ၣ်လီၤ. Okay တၢ်တခါဒီးတဲမုာ်ကသုထးခိၣ်တၢ်လီၤ ယဲဒၣ်ယမၤတဘူၣ်ဘၣ် ယဲယပျံၤတၢ်ဒိၣ်မး ယဘၣ်သးအိၣ်ကၢအိၣ်ခီယ့ၣ်လၢယကျိၤယကျါဒၣ်ယဲန့ၣ်. Okay ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ တၢ်ဘျုး.